ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ, တဂီၤညါအံၤ အဝဲဒၣ်တချုးလၢယလဲၤမၤတၢ်ဒံးဘၣ်နီၤ, ယကတဲပၠးဂုာ် ဖးပၠးဂုာ် တမူတကိးသ့ၣ်တဖၣ်လၢတၢ်ကစီၣ်, တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ newsch7.com နီၤ, အဝဲဒၣ် ယိၤကိးဝဲဒၣ် ช่องเจ็ดสี အတၢ်ကစီၣ် ကွဲးလီၤဝဲဒၣ်ဖဲမဟါတနံၤနီၤ, ဖဲလါထီၣ် 3 သီ 2021, တၢ်ကစီၣ်အခိၣ်တီန့ၣ် လၢယိၤကျိာ်တဲဝဲဒၣ် ชาวเมียนมาต่อต้านรัฐประหาร บีบแตรรถ เคาะหม้อ หมอในโรงพยาบาลลาออก တဲဝဲဒၣ်လၢပှၤကီၢ်ပယီၤဖိသ့ၣ်တဖၣ် တြီဝဲဒၣ် တၢ်ဟံးဆူၣ်တၢ်စိတၢ်ကမီၤတဘျီညါအံၤ, ဒီးပာ်ဖျါထီၣ်ဝဲဒၣ်အသုဝဲသ့ၣ်တဖၣ်န့ၣ် အတၢ်တြီဒ်အမ့ၢ် ဆီၣ်ကိးဝဲဒၣ်ကါ ဝံၤဘျီန့ၣ် တကျိးဝဲဒၣ်ကပၢၤ, ဝံၤဘျီန့ၣ် ကသံၣ်သရၣ်လၢတၢ်ဆါဟံၣ်သ့ၣ်တဖၣ်န့ၣ် အဝဲဒၣ်ဃ့ဟးထီၣ်ဝဲဒၣ်န့ၣ်လီၤ. ယိၤတၢ်ကစီၣ်န့ၣ် တဲဝဲဒၣ်ဒ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ဖဲ ပယီၤသုးသ့ၣ်တဖၣ်ဟံးဆူၣ်တၢ်စိတၢ်ကမီၤ, ပယီၤကိးဝဲဒၣ်လၢ အာဏာ, ယိၤကိးဝဲဒၣ်လၢ ยึดอำนาจ တၢ်လၢ အာဏာ ဒီး อำนาจ န့ၣ် တဖျၢၣ်ဃီလီၤ. ယဆိကမိၣ်ဒၣ်လၢကဟဲလၢဘၣ်လံအကျိာ်, တၢ်လၢဘၣ်လံအကျိာ်န့ၣ် ယိၤဒီးပယီၤသူၣ်တွဲဝဲဒၣ်အိၣ်အါမး, ဒ်သိးဒီး တၢ်ကတိၤတဘျုးထံၣ်ညါ, ဖဲပယီၤသုးသ့ၣ်တဖၣ်ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံ နုာ်လီၤဖီၣ်ဝဲဒၣ် ဒေါ်အောင်ဆန်းစုကြည် ဒ်အမ့ၢ်ဝဲဒၣ် NLD အ party အခိၣ်, ဝံၤဘျီန့ၣ်ဒီး မ့ၢ်စ့ၢ်ကီးဝဲဒၣ်ကီၢ် ပှၤနဲၣ်တၢ်ပှၤဟ့ၣ်ကူၣ်တၢ်, ဒီးဖီၣ်ဃုာ်စ့ၢ်ကီးဝဲဒၣ်ဒီး ကီၢ်ခိၣ် ဦးဝင်းမြင့် ဝံၤဘျီန့ၣ်ဒီး ဖီၣ်ဃုာ်စ့ၢ်ကီးဒီးပှၤဘၣ်မူဘၣ်ဒါ လၢအဂုၤအဂၤသ့ၣ်တဖၣ်ဒ်ပသ့ၣ်ညါတ့ၢ်လံအသိး တဲဝဲဖဲလါ February ထီၣ် 1 သီဂီၤနီၢ်ကုာ်န့ၣ်လီၤ. ဒီးအဝဲဒၣ်ကတိၤလီၤစ့ၢ်ကီးဝဲဒၣ် ပယီၤသုးသ့ၣ်တဖၣ်န့ၣ် လၢကသူဝဲဒၣ် curfew လၢကီၢ်ပယီၤအပူၤတနံၣ်န့ၣ်လီၤ. ဒီး curfew အံၤန့ၣ် ကသူဝဲဒၣ်တၢ်ဆၢကတီၢ်ဒ်အမ့ၢ်ဝဲဒၣ် ဟးထီၣ်ဟးလီၤလၢဒၢးချၢတန့ၢ်ဘၣ် စးထီၣ်လၢမုၢ်နၤခီ 8 နၣ်ရံၣ် တုၤဝဲဒၣ်လၢဂီၤခီ 6 နၣ်ရံၣ်န့ၣ်လီၤ. အခီပညီ နတၢ်ဖံးနတၢ်မၤမ့ၢ်အိၣ် နဘၣ်ကရီဟဲက့ၤ တချုးတုၤလၢ 8 နၣ်ရံၣ်ဒံးဘၣ်, လၢမုၢ်နၤခီ 8 နၣ်ရံၣ်ဒံးဘၣ်န့ၣ် နကဘၣ်ဟဲက့ၤတုၤလၢဟံၣ်န့ၣ်လီၤ. ဒီးတဲဝဲဒၣ်လၢ တၢ်အိၣ်သးခဲလၢာ်လၢကီၢ်ပယီၤပူၤန့ၣ် ဘှ့ၣ်ဘှ့ၣ်ဘှီၣ်ဘှီၣ်လီၤ. ယိၤတဲဝဲဒၣ်လၢ ส่วนใหญ่อยู่ในความสงบ มีทหารออกมาคอยตรวจตราอย่างเข้มงวด ခဲလၢာ်ခဲဆ့ တဲဝဲလၢတၢ်လီၢ်လၢကီၢ်ပယီၤပူၤန့ၣ် အိၣ်လၢတၢ်ဘှ့ၣ်တၢ်ဘှီၣ်ပူၤလီၤ. ဒီးသုးသ့ၣ်တဖၣ်န့ၣ် အသုဝဲဟဲထီၣ်ကွၢ်တၢ် ဃံးဃီၣ်ဒီးကလး အခီပညီကွၢ် တၢ်အိၣ်သးတၢ်မုာ်တၢ်ခုၣ်သ့ၣ်တဖၣ်န့ၣ် ဃံးဃီၣ်ဒီးကလးန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်ဖဲ မဟါအပူၤကွံာ် အဝဲတဲဝဲဒၣ်လၢပှၤကီၢ်ပယီၤဖိ လၢအအိၣ်ဝဲဒၣ်လၢဝ့ၢ်တကူၣ်သ့ၣ်တဖၣ် ပှၤသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသး, ပာ်ဖှိၣ်ထီၣ်အသး ယိၤတဲဝဲဒၣ်လၢ รวมตัวกันออกมาเคาะหม้อ အဝဲပာ်ဖှိၣ်ထီၣ်လီၤအသး ထဲပှၤဝ့ၢ်တကူၣ်ဖိသ့ၣ်တဖၣ်န့ၣ် ဟဲထီၣ်ဝဲဒၣ်လၢတၢ်ချၢ, ဟဲကၠီၤဝဲဒၣ်တဂၤ ဒီးကပၢၤတဖျၢၣ်, မီခၣ်မ့ၢ်ကအိၣ်က့ၤ လီခီကအိၣ်က့ၤ ယတဲတဘၣ်ဘၣ်. ဘၣ်ဆၣ်သနာ်က့ တၢ်ကစီၣ်န့ၣ် ကွဲးဝဲဒၣ်လၢ ဟဲထီၣ်ကၠီၤဝဲဒၣ်ဒီးကပၢၤ အဝံသးစူၤ မီခၣ်ပာ်နၤဧၢ ကပၢၤ ဒီးမီခၣ်သ့ၣ်တဖၣ် တဲဝဲဟဲထီၣ်တကျိးဝဲဒၣ် လၢအဟံၣ်မဲာ်ညါန့ၣ် ထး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  တကျိးဝဲဒၣ်ဝံၤဘျီန့ၣ် ပှၤလၢအနီၣ်သိၣ်လ့ၣ်နီၣ်ကါသ့ၣ်တဖၣ်လၢကျဲမုၢ်ပူၤန့ၣ် စံၣ်ကိးဝဲဒၣ်အကါန့ၣ် ကဲဝဲဒၣ်တၢ်ပာ်ဖျါထီၣ်တၢ်ပနီၣ်တခါ လၢတတူၢ်လိာ်ဝဲဒၣ်သုးသ့ၣ်တဖၣ် အတၢ်ဟံးဆူၣ်တၢ်စိတၢ်ကမီၤလၢတၢ်တဘျီညါအံၤဘၣ်န့ၣ်လီၤ. အဝဲန့ၣ်ပှၤဝ့ၢ်တကူၣ်ဖိမၤဝဲဒၣ်ဒ်န့ၣ်, ဒီးပထံၣ်ဘၣ်လၢတၢ်ဂီၤမူပူၤလၢ Twitter မ့ၢ်ဂ့ၤ, ပှၤ post လီၤဝဲဒၣ်ဒီဒူၣ်ညါ လၢပှၤတကျိးကပၢၤန့ၣ် သီၣ်မးတကုဘၣ်လီၤလီၤ. လၢကျဲမုၢ်ခိၣ်တအိၣ် လၢဒၢးပူၤတအိၣ်လီၤ. သီၣ်မးကျ့ကျ့ကျါကျါ ကျ့ကျ့ကျါကျါ ကယၢ်ပာ် ဝံၤဘျီန့ၣ်ဒီး အဝဲဒၣ် တဲဝဲဒၣ်လၢ ကသံၣ်သရၣ်လၢတၢ်ဆါဟံၣ်သနာ်က့တဘျုးဂၤ, တဘျုးဂၤ ကသံၣ်သရၣ်သ့ၣ်တဖၣ်န့ၣ် plan လီၤဝဲဒၣ်လၢကဃ့အိၣ်ဘှံးနီၤ ဒီးတနီၤနီၤန့ၣ် ဃ့ဟးထီၣ်ကွံာ်လၢအတၢ်ဖံးတၢ်မၤပူၤ အဃ့ဟးထီၣ်ဃ့အိၣ်ဘှံးန့ၣ် ဒ်သိးဒီးပာ်ဖျါထီၣ်ဝဲဒၣ်လၢ တူၢ်လိာ်ဝဲဒၣ်ပယီၤသုးသ့ၣ်တဖၣ်အတၢ်ဟံးဆူၣ်တၢ်စိတၢ်ကမီၤတဘျီညါအံၤတန့ၢ်ဘၣ်န့ၣ်လီၤ. ယိၤသူဝဲဒၣ်လၢ เพื่อประท้วงการยึดอำนาจแบบเผด็จการ တူၢ်လိာ်ဝဲဒၣ်တန့ၢ်တသ့ဘၣ် လၢပယီၤသုးသ့ၣ်တဖၣ် သူဝဲဒၣ်တၢ်စိတၢ်ကမီၤဒ်အံၤန့ၣ်လီၤ. ဒီးတဲဝဲဒၣ်သဝီဖိပှၤဝ့ၢ်ဖိသ့ၣ်တဖၣ် အါဒံအါဂၤ နီၤ ကတီၤထီၣ်အသး ယိၤသူဝဲဒၣ်လၢ เตรียมตัวอารยะขัดขืน နီၤ တၢ်လၢ อารยะขัดขืน န့ၣ် အခီပညီ မ့ၢ်ဘၣ်ဆ့ၣ်နီၤလၢကျဲမုၢ်ပူၤဒီး ဆ့ၣ်နီၤလီၤ. ဆ့ၣ်နီၤဝံၤဘျီန့ၣ် အဝဲပကတဲတ့ၢ်မးလၢတပာ်ဒီးတၢ်စုကဝဲၤဘၣ် ဆ့ၣ်နီၤအိၣ်ဃိဒိၣ်ကန့ၣ်လီၤ. နကတီၤဒီးနတီၤတသ့ တၢ်အတၢ်စုကဝဲၤတအိၣ်ဘၣ် တလဲၤဘၣ်တက့ၤဘၣ် အခီပညီနမ့ၢ်ကမၢသုးလီၢ်သုးကျဲအိၣ် နဘၣ်ကၠီၤထီၣ်အီၤလီၤ. အဝဲန့ၣ် ယဟ့ၣ်တၢ်ဒိ လၢကိးဝဲဒၣ် อารยะขัดขืน သဝီဖိသ့ၣ်တဖၣ်န့ၣ် ကဟဲပာ်ဖျါထီၣ်တၢ်ထီဒါအတၢ်ပနီၣ်ဒ်န့ၣ် ဝံၤဘျီန့ၣ် တဲဝဲဒၣ်လၢ ပှၤသဝီဖိပှၤဝ့ၢ်ဖိသ့ၣ်တဖၣ်န့ၣ် အဝဲတလဲၤထီၣ်ဒိၣ် တလဲၤပှ့ၤ တလဲၤမၤဘၣ်ဘျးလီၤအသးဒီး အဝဲမုၢ်ကျိၤဝဲၤကွာ် လၢအဘၣ်ထွဲဘၣ်ဃးလိာ်သးဒီးသုးသ့ၣ်တဖၣ်ဘၣ်န့ၣ်လီၤ. အခီပညီဟ့ၣ်တၢ်ဒိ အဝဲ ကျးဖးဒိၣ်တဖျၢၣ်အံၤ မ့မ့ၢ်ပယီၤသုးအတၢ်န့ၣ် ပှၤသဝီဖိသ့ၣ်တဖၣ်တလဲၤပှ့ၤတၢ်ဘၣ် မၤကသူဝဲဒၣ်ဒ်န့ၣ်မ့ၢ်နီၤ. ဝံၤဘျီန့ၣ် ပှၤဝ့ၢ်ဖိသ့ၣ်တဖၣ်န့ၣ် ဃ့ထီၣ်ဝဲဒၣ်လၢကဘၣ်ပျၢ်ကွံာ်ဝဲဒၣ် ဒေါ်အောင်ဆန်းစုကြည် န့ၣ်လီၤ. အဝဲန့ၣ်ကွဲးဃာ်ဝဲဒၣ်ဒ်န့ၣ် ပှၤသဝီဖိဒုးအဲၣ်ဘၣ်အီၤဒုးအိၣ်အါစ့ၢ်ကီး နီၢ်ကီၢ်န့ၣ် အဝဲဒၣ်ကီၢ်ပယီၤအတၢ်ကစီၣ်န့ၣ် ဟဲထီၣ်အါမး ဒီးဘၣ်လၢယတၢ်ဖံးတၢ်မၤအိၣ်အါ ယဘၣ်စံၣ်ထီၣ်စံၣ်လီၤအဃိသတးဒီး ယဖးပျးယတဲပျးဂုာ် တမူတကိးသ့ၣ်တဖၣ်တန့ၢ်ခဲလၢာ်ခဲဆ့ဘၣ်နီၤ. ဖဲယချုးတထံၣ်ဒီးယကဃုတၢ်ကစီၣ် လၢယကနၣ်လၢလီၤတိၢ်လီၤဆီဝံၤဘျီန့ၣ် ယကဟဲတဲပျးဂုာ်တမူတကိးနီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်လၢဖဲလါထီၣ် 2 သီ ဖဲ February ထီၣ် 2 သီန့ၣ် အဝဲဒၣ်သုးခိၣ်ကျၢၢ် မင်းအောင်လှိုင် ဒ်အဝဲဒၣ်မ့ၢ်ဝဲဒၣ် ကီၢ်ပယီၤအသုးခိၣ်ကျၢၢ်အဒိၣ်ကတၢၢ်ပာ်ဖျါထီၣ်ဝဲဒၣ် ပှၤမံၤပှၤသၣ်လၢကကဲထီၣ်ဘၣ်ဝဲဒၣ်ပဒိၣ်သ့ၣ်တဖၣ်အံၤန့ၣ် အတိခိၣ်ကတၢၢ်တဘျီလီၤ. ပာ်ဖျါထီၣ်ဝဲဒၣ်ပှၤမံၤပှၤသၣ်သ့ၣ်တဖၣ် ပဒိၣ်သ့ၣ်တဖၣ်အံၤန့ၣ်ဒီး ကဘၣ်အိၣ်ဝဲဒၣ်လၢ နေပြည်တော် ဒီးဝဲဒၣ် မင်းအောင်လှိုင် န့ၣ် စံးဝဲဒၣ်ဒ်အံၤ ဖဲတီၣ်ထီၣ်ဝဲဒၣ် အပဒိၣ်ပပှၢ် ပှၤလၢအအဲၣ်ဘၣ်ဝဲဒၣ် ပှၤလၢအနာ်န့ၢ်ဝဲဒၣ်သ့ၣ်တဖၣ်ဝံၤအလီၢ်ခံန့ၣ် တဲဝဲဒၣ်လၢ သးကဘၣ်ဟံးဆူၣ်တၢ်စိတၢ်ကမီၤ အဝဲအံၤန့ၣ် မ့ၢ်တၢ်လၢသးဃ့ၢ်ပူၤဖျဲးတသ့ဘၣ်တခါန့ၣ်လီၤ. အခီပညီတၢ်ဟံးဆူၣ်တၢ်စိတၢ်ကမီၤတဘျီညါအံၤ မ့ၢ်တၢ်လၢ ပဃ့ၢ်ပူၤအီၤတသ့ဘၣ်. သးမၤတၢ်ခဲလၢာ်န့ၣ် တဲဝဲဒၣ်လၢထံကီၢ်တၢ်ဘၣ်ဘျုးအဖီခိၣ်န့ၣ်လီၤ. ယိၤတဲဝဲဒၣ် ต้องประกาศยึดอำนาจอย่างหลีกเลี่ยงไม่ได้ เพื่อประโยชน์ของประเทศชาติ လၢထံကီၢ်အတၢ်ဘၣ်ဘျုးအတၢ်ဘၣ်ဖှိၣ်ခဲလၢာ်ခဲဆ့န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်လၢအပူၤကွံာ်န့ၣ် သးဃ့ထီၣ်ဝဲဒၣ်လၢပှၤ ကမံးတံာ် ပှၤလၢအဘၣ်ထွဲဘၣ်ဃးလိာ်သးဒီးတၢ်ရ့မဲတဘျီညါအံၤန့ၣ် သးဃ့ထီၣ်အသုဝဲသ့ၣ်တဖၣ်န့ၣ် လၢ မ်ပှၤသ့ၣ်တဖၣ်အံၤန့ၣ် ကကွၢ်ထံကွၢ်ဆးဘၣ်ဃးဒီး အဝဲဒၣ်တၢ်ရ့မဲ တၢ်ဃုထၢတၢ်ဖးဖဲအပူၤကွံာ်တဘျီညါအံၤ ဘၣ်မနုၤအဃိသတးလဲၣ် တဲဝဲဒၣ်တၢ်ရ့မဲလၢအပူၤကွံာ်သ့ၣ်တဖၣ်န့ၣ် တမ့ၢ်တၢ်လၢ အရှဲဘၣ်, တရှဲလဲဘၣ်, အခီပညီန့ၣ် အဖျါခံးအဖျါကဒု, အဃိသတးဒီး တဲဝဲပှၤသ့ၣ်တဖၣ်န့ၣ် တဒိကနၣ်သးတၢ်ဃ့ဘၣ်. ယိၤတဲဝဲဒၣ်လၢ แต่ไม่ได้รับการตอบสนองจากคณะกรรมการเลือกตั้ง ပှၤသ့ၣ်တဖၣ်န့ၣ် တကနၣ်ဃုာ်သးဘၣ်. အဃိသတးဒီးအဝဲအံၤ တဲဝဲဒၣ်လၢသးဘၣ်ဟဲဟံးဆူၣ်ဟံးထီၣ်က့ၤဝဲဒၣ် တၢ်စိတၢ်ကမီၤလၢ ဒေါ်အောင်ဆန်းစုကြည် အစုပူၤ မ့ၢ်တၢ်ဒီသဒၢဂၤထံကီၢ်အတၢ်ဘၣ်ဘျုးဘၣ်ဖှိၣ်ဖးဒိၣ်တခါန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢ အဝဲ မင်းအောင်လှိုင် န့ၣ် စံးကတိၤကဒီးဝဲဒၣ်ဆူညါဒ်အံၤ, တဲဝဲဒၣ်လၢပသုးမုၢ်ဒိၣ် ကဘၣ်ဟဲကွၢ်ထွဲ တ တၢ်မုာ်တၢ်ခုၣ်လၢထံလီၢ်ကီၢ်ပူၤတနံၣ် တနံၣ်အံၤန့ၣ် ဘၣ်တၢ်သူဃုာ်စ့ၢ်ကီးဝဲဒၣ် curfew လၢမုၢ်နၤခီ 8 နၣ်ရံၣ်တုၤလၢဂီၤခီ 6 နၣ်ရံၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်တၢ်ခဲလၢာ်ခဲဆ့န့ၣ် ကဟဲဘၣ်လီၤဖီၣ်ဒွံက့ၤ ဖဲလၢအဝဲဒၣ်ထံကီၢ်ဒိးန့ၢ်ဘၣ်က့ၤဝဲဒၣ် ပဒိၣ်လၢအသီတဖုဝံၤအလီၢ်ခံန့ၣ်လီၤ. အဃိသတးဒီးန့ၣ် တဲဝဲဒၣ် တၢ်ဖံးတၢ်မၤလၢသုးမီၤစိရိၤ လၢတၢ်မၤဒီးသ့ၣ်တဖၣ်ကဘၣ်မၤကဒီးဝဲဒၣ်ခါဆူညါန့ၣ် ကဘၣ်မၤကဒီးဝဲဒၣ်ခါဆူညါန့ၣ် အခီပညီ ကဘၣ်ဃုထၢဝဲဒၣ်တၢ်ဃုထၢလၢအသီတဘျီ ဝံၤဘျီန့ၣ် ကဘၣ်တြီဆၢဒီသဒၢဝဲဒၣ် COVID-19 အတၢ်ဆါစ့ၢ်ကီးန့ၣ်လီၤ. ဝံၤဘျီန့ၣ် တဲဝဲဒၣ် တၢ်အိၣ်သးလၢဝ့ၢ်တကူၣ်အပူၤဖဲလါထီၣ် 3 သီမဟါတနံၤန့ၣ် တၢ်ခဲလၢာ်ခဲဆ့အိၣ်ခ့လီၤ. ဘှ့ၣ်ဘှ့ၣ်ဘှီၣ်ဘှီၣ်ကစီဒီ ဘှ့ၣ်ဘှ့ၣ်ဘှီၣ်ဘှီၣ်ကစီဒီ ဘၣ်ဆၣ်သနာ်က့ တဲဝဲဒၣ် လၢတၢ်တဘှ့ၣ်တဘှီၣ်ဘၣ်ဒိၣ်ခိၣ်ဒိၣ်ဆံးန့ၣ် ဒ်သိးယတဲဖဲမုၢ်ကၢၢ်န့ၣ်နီၤ အိၣ်အဝဲဒၣ်ပှၤဝ့ၢ်ဖိသ့ၣ်တဖၣ်န့ၣ် ဟဲထီၣ်တကျိာ်ဝဲဒၣ်ကပၢၤဒီးမီခၣ်အါထီၣ် ပှၤဟဲပာ်ဖျါထီၣ်သးလၢတဘၣ်သူၣ်တဘၣ်သး အဝဲသုးမီၤစိရိၤသုး ပယီၤသုးသ့ၣ်တဖၣ်တၢ်ဟံးဆူၣ်တၢ်စိတၢ်ကမီၤတဘျီညါအံၤဘၣ်န့ၣ် အါထီၣ်ဝဲဒၣ်စ့ၢ်ကီး ဒီးဝံၤဘျီန့ၣ် မင်းအောင်လှိုင် အဝဲကတိၤလီၤဝဲဒၣ်လၢကပံးက့ၤဝဲ အဝဲကဘီယူၤပျီလၢ ထံလီၢ်ကီၢ်ပူၤဒီတဘ့ၣ်ညါ စးထီၣ်ဝဲဒၣ်လၢအသုဝဲဟံးဆူၣ်တၢ်စိတၢ်ကမီၤတနံၤန့ၣ် တုၤဝဲဒၣ်လၢလါမ့ၤ 31 သီန့ၣ်လီၤ. ပာ်ဖှိၣ်န့ၣ်ခဲလၢာ်န့ၣ် ကဲဝဲဒၣ် 4 လါ တၢ်လၢပံးကးကဘီယူၤပျီန့ၣ် အခီပညီ ပှၤလၢတၢ်ချၢဟဲနုာ်တသ့ဘၣ်, ပှၤလၢတၢ်ပူၤဟးထီၣ်တသ့ဘၣ်န့ၣ်လီၤ. အဃိသတးဒီးပဒီပုၢ်ဝဲၢ်လၢအအိၣ်လၢကီၢ်ချၢ ပှၤလၢမ့ၢ်က့ၤဟးဒီးအိၣ်တ့ၢ်ဘျးထီလၢကီၢ်ပယီၤသ့ၣ်တဖၣ် သုကျဲကတၢၢ်လံ, သုက့ၤသ့လၢၤဘၣ်, ကဘၣ်က့ၤဝဲဒၣ် တုၤဝဲဒၣ်လၢကဘီယူၤပျီအိးထီၣ်ကဒါ အခီပညီ လါယူၤထီၣ် 1 သီန့ၣ်လီၤ. ပဟဲကွၢ်ကဒါကဒီးလၢအမဲရကၤတကပၤကဒီး ဖဲအဝဲဒၣ်တၢ်ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံသီၣ်သီၣ်န့ၣ် အမဲရကၤအသုးဒုး ဟဲထီၣ်ဟ့ၣ်ပလီၢ်ဝဲဒၣ်ပယီၤ ဝံသးစူၤ အမဲရကၤပဒိၣ် ဟဲထီၣ်ဟ့ၣ်ပလီၢ်ဝဲ ပယီၤသုးလၢဟံးဆူၣ်တၢ်စိတၢ်ကမီၤတဘျီညါအံၤ တဲဝဲဒၣ်လၢ နကဘၣ်ပျၢ်ကွံာ်ပှၤလၢနဖီၣ်အီၤသ့ၣ်တဖၣ်န့ၣ် တထံၣ်ဃီ သုမ့ၢ်တကနၣ်ဒီးသုမ့ၢ်တပျၢ်ကွံာ်ဘၣ်န့ၣ် ပက boycott သု ဒီးတဲဝဲဒၣ်ကိၢ်ကိၢ်လၢၤလၢၤ အဝဲအမဲရကၤပဒိၣ်န့ၣ် စးထီၣ်ဝဲဒၣ်လံ လၢပတုာ်ကွံာ်ဝဲဒၣ်တၢ်မၤစၢၤ ပယီၤကီၢ်လၢကျဲကိးဘိဒဲး ယိၤတဲဝဲဒၣ် ได้ตัดสินใจยุติความช่วยเหลือเมียนมาในทุกๆด้านแล้ว အမဲရကၤပတုာ်ကွံာ်တၢ်မၤစၢၤလၢကျဲကိးဘိဒဲး ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်အမဲရကၤန့ၣ် ပဲာ်ထံနီၤဖးဝဲဒၣ်ဝံၤလီၤတံၢ်လီၤဆဲးလံ လၢတၢ်ဟံးဆူၣ်တၢ်စိတၢ်ကမီၤတဘျီညါအံၤ တမ့ၢ်တၢ်လၢအဘၣ် တမ့ၢ်တၢ်လၢအကြၢး ဒီးတလီၤမၢ်ဒ်န့ၣ်နီတစဲးစ့ၢ်ကီးဘၣ်န့ၣ်လီၤ. အဃိသတးဒီးတဲဝဲဒၣ် ဒ်သုးမီၤစိရိၤ ဟံးဆူၣ်တၢ်စိကမီၤအဃိသတးဒီး ပဝဲဒၣ် Washington ပကမၤ ပကပတုာ်ကွံာ်တၢ်မၤစၢၤ ဒီးပမၤစၢၤ အဝဲဒၣ်သုးပဒိၣ်တၢ်မၤဒီးတသ့လၢကျဲနီတဘိလၢၤဘၣ်န့ၣ်လီၤ. အဝဲန့ၣ် တၢ်ကစီၣ်န့ၣ်ကွဲးဝဲဒၣ်ထဲန့ၣ်လီၤ. အဃိသတးဒီးန့ၣ်ဒီး ပဟဲက့ၤကွၢ်ကဒါက့ၤလၢပှၤဟဲတကျိးကပၢၤနီၣ်ဒိသ့ၣ်တဖၣ် ကဲဝဲဒၣ်တၢ်ပာ်ဖျါထီၣ် တၢ်ထီဒါတခါ အဃိသတးန့ၣ်ဒီး ယဆိကမိၣ်သးတၢ်လၢပယီၤသုးန့ၣ် နတကျိးတုၤလၢ အဝဲနမီခၣ်ခံဖျိ နကပၢၤညၣ်ကွံာ်ညၣ်ကွၢ်နာ်က့ ယဆိကမိၣ်သးလၢအသးတထီၣ်ဘၣ်. တၢ်လၢအရ့ဒိၣ်ကတၢၢ်တခါန့ၣ် နမ့ၢ်ကအဲၣ်ဒိးတကျိးကပၢၤဒ်န့ၣ် ယဆိကမိၣ်လၢ နကဘၣ်လဲၤဃုပှ့ၤအါထီၣ်ကပၢၤ နကဘၣ်လဲၤဃုပှ့ၤအါထီၣ်မီခၣ် တကျိးလၢလူၤကၢ်ခီ ယဆိကမိၣ်သးလၢပှၤတဲဝဲဒၣ် ကျီအီၣ်နီၣ်ဒီးအီၣ်နီၣ်လီၤ ကနိးသီၣ်ဒီးသီၣ်လီၤ တဘၣ်ဆဲးတဘၣ်ဃးလီၤအသးဒီးကျီဘၣ်. အဃိသတးဒီးယဆိကမိၣ်သးအဝဲအံၤ ကမ့ၢ်တၢ်ပာ်ဖျါတခါလၢပကတဲတ့ၢ်မး okay ဒ်သိးဒီးနဘၣ်သးသိးနပာ်ဖျါထီၣ်သ့ ဘၣ်ဆၣ်နာ်က့ဒီးလၢကဆီတလဲဝဲဒၣ်သုး တၢ်ဟံးဆူၣ်တၢ်စိတၢ်ကမီၤတဘျီညါအံၤတသ့နီတမံၤဘၣ် ယဆိကမိၣ်ဒ်န့ၣ်လီၤ. အဃိသတးဒီးအဝဲအံၤမ့ၢ်ဝဲဒၣ်တၢ်ကစီၣ် လၢတဂီၤညါအံၤ ဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.